အိၣ်ဆူၣ်အိၣ်ချ့နီၤ မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ June 26 သီ 2024 ဟါလီၤခီနီၤ ပကဟဲတဲနီၣ်လိာ်သးတၢ်ကစီၣ်ခံဘိတဘိ ဒီးတၢ်ကစီၣ် original အ link န့ၣ် ယမၤန့ၢ်အီၤ ယပာ် YouTube တၢ်ကမူဖိလၢ်န့ၣ် လဲၤကွၢ်ဝဲဒၣ်သ့ ပဒုးနဲၣ်လိာ်သးဒီးတၢ်ဂီၤမူလၢတၢ်ဘၣ်ထွဲဘၣ်ဃးအဖီခိၣ်လၢတၢ်ကစီၣ်တဟါညါန့ၣ်လီၤ. အဝဲဒၣ်တၢ်ကစီၣ်စှၤထံနီၤ ကမ့ၢ်ဝဲဒၣ်အံၣ်စရ့လး အတၢ်ဒုး Gaza အတၢ်ဒုးကကဲထီၣ်သးဒီး Hezbollah နီၤ သ့ၣ်တဖၣ်န့ၣ်လီၤနီၤ အတထီဘၣ်အိၣ်ဖုလီၤ. အဆိကတၢၢ်န့ၣ် ပကတဲန့ၢ်လိာ်သးတစဲးဖိ ဘၣ်ဃးဝဲဒၣ်လၢ အံၣ်စရ့လးအတၢ်ဒုးနီၤ မ့မ့ၢ်လၢတၢ်ဒုးလၢ Gaza ဒီး Rafah န့ၣ်ဒုးဒီး ဒ်သိးပတဲန့ၣ် အံၣ်စရ့လးဒုးဒံးဝဲဒၣ်ဒံး ဒီးထဲတနံၤညါအံၤ လါ June 26 သီန့ၣ် ပာ်ဖျါဝဲဒၣ်လၢ အံၣ်စရ့လးခးတၢ်လၢ Rafah န့ၣ်ဒီး ထဲလၢပှၤ Palestine ထံဖိကီၢ်ဖိ ဘၣ်ဝဲဒၣ်ဒီးပှၤထံဖိကီၢ်ဖိ safe zone မ့ၢ်နီၤ အိၣ်ကဒုတၢ်လီၢ်န့ၣ် သံကဒီးဝဲဒၣ်အဂၤ 30 ဒီး အံၣ်စရ့လးမၤသံကဒီးဝဲဒၣ် Hamas အခိၣ် အခိၣ်တဂၤလၢအဂုာ်ကျဲးစၢးကျဲၤတၢ်လၢ ပကတဲလဲၣ် အခိၣ်တဂၤန့ၣ် မၤဝဲဒၣ်မူဒါလၢ တီထီၣ်တီလီၤ ဝံစိာ်တီဆှၢဝဲဒၣ်တၢ်စုတၢ်ကဝဲၤဟဲဝဲနုာ်ဝဲဒၣ်ဆူ Gaza အပူၤ လၢဟီၣ်ခိၣ်ပူၤန့ၣ်လီၤ. ဒ်သိးပတဲန့ၣ် တၢ်ပူၤသ့ၣ်တဖၣ်န့ၣ် အိၣ်တၢ်ဖျး ဒီးပှၤတဂၤလၢအံၣ်စရ့လးမၤသံဝဲဒၣ် Hamas အခိၣ်ခဲခဲအံၤတဂၤ ဘၣ်မနုၤဘၣ်ဒါခိၣ်ခဲခဲတဂၤလၢအံၣ်စရ့လးမၤသံဝဲဒၣ် တနံၤညါအံၤတဂၤန့ၣ် တဲဝဲဒၣ်အမူအဒါန့ၣ်နီၤ ဒ်သိးလၢဘၣ်တီထီၣ်တီလီၤန့ၢ်ဝဲဒၣ် Hamas တၢ်စုတၢ်ကဝဲၤဟဲကျဲဖဲလဲၣ်ဖဲလဲၣ် ဒ်သိးပတဲန့ၣ်နီၤ အိၣ်ဝဲဒၣ်လၢတၢ်ပူၤ တၢ်ဖီလာ် ဒီးတၢ်ပူၤတခါန့ၣ် လၢာ်လၢာ်ဖျိထီၣ်ဝဲဒၣ်လၢ Egypt မ့ၢ်ဒ်သိးပတဲန့ၣ်မ့ၢ်နီၤ ဒ်သိးလၢယတဲလၢအပူၤကွံာ်န့ၣ်နီၤ Egypt န့ၣ် ဂုာ်ကျဲးစၢးမၤပံးတံၢ်ဝဲဒၣ်တၢ်ပူၤသ့ၣ်တဖၣ်န့ၣ် လၢဘံလၢမ့ၢ်တီၢ်ယုၢ်လၢ် ဘၣ်ဆၣ်သနာ်က့န့ၣ် အဝဲဒၣ် တၢ်တရၢန့ၣ် အိၣ်ဒီးအနမူတကိးယဲၢ်နီၤ ဒ်သိးပတဲန့ၣ် ခူၣ်ခူၣ်ဝဲဒၣ်တၢ်ပူၤဒီးဖျိထီၣ်လၢ Egypt ကီၢ်နီၤ ဒီးဒ်သိးပတဲန့ၣ်မ့ၢ်ဧါ ကျဲလၢအဂၤတအိၣ်ဘၣ်နီၤ လၢပီၣ်လဲၣ်တခီပၤန့ၣ် ဟဲဝဲတသ့ဘၣ် ဒီးလၢအဝဲဒၣ် နက့ၤကီၢ်ဂ့ၤ Gaza န့ၣ်မ့ၢ်နီၤ လၢအံၣ်စရ့လးအကီၢ်တခီပၤနာ်က့န့ၣ် လၢညါအဝဲသ့ၣ်ခူၣ်ဝဲဒၣ်တၢ်ပူၤ ဘၣ်ဆၣ်န့ၣ် အံၣ်စရ့လးဝဲနုာ်လီၤမၤဟးဂီၤမၤပိၢ်ထီၣ် ဘိလီၤထံအိၣ်ဝဲဒၣ်အဖီခိၣ်န့ၣ်ဒီး ခဲကဲဒီးကျဲအိၣ်ဝဲဒၣ်တဘိလီၤ အဃိသတးန့ၣ် ကဟဲဝဲဒၣ်လၢဟီၣ်ခိၣ်ပူၤတၢ်ဖီလာ် ဒီးဖျိထီၣ်ဝဲဒၣ်ဆူ Egypt ကီၢ်န့ၣ်လီၤ. အဃိဒီးတနံၤညါအံၤန့ၣ် အံၣ်စရ့လးပာ်ဖျါဝဲဒၣ်လၢမၤသံကဒီးဝဲဒၣ် Hamas အခိၣ်တဂၤ ဒီးဖဲသံဝဲဒၣ်ဒီဒူၣ်ဒီထၢထံဖိကီၢ်ဖိန့ၣ် ပၣ်ဃုာ်ဝဲဒၣ်အဂၤ 30 န့ၣ်လီၤ. အဝဲန့ၣ်န့ၣ်လၢမၤသး ဒီးခးဒံးတၢ်လၢတၢ်လီၢ်လၢ Gaza ပူၤသ့ၣ်တဖၣ်န့ၣ်လီၤ. တၢ်န့ၣ်ဒီးပတလိၣ်တဲအါလၢၤဘၣ် ဒီးဘၣ်ဃးလၢတၢ်ဒုးလၢအကကဲထီၣ်အသးလၢ Hezbollah န့ၣ်နီၤ မ့ၢ်ကဲထီၣ်သးန့ၣ် ကကဲဝဲဒၣ်တၢ်ဒုးဖးဒိၣ် ဒီးတၢ်ကစီၣ်ပာ်ဖျါဝဲဒၣ်လၢ တၢ်ဒုးဖးဒိၣ်ဘူးထီၣ်လံနီၤ တၢ်ဒုးဖးဒိၣ်လၢ Middle East န့ၣ် သုးဘူးဃီၤအသးဒိၣ်ထီၣ်ဒိၣ်ထီၣ်လံနီၤ အဝဲဒၣ်ပှၤလၢ အနုာ်ပံနၢ်ပၢၢ်တၢ်ကနၣ်ဝဲတၢ်ကစီၣ် ပဲာ်ထံနီၤဖးဒီးအဝဲ follow ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်နီၤ ဒီးတနံၤညါအံၤ ပနၢ်ဟူစ့ၢ်ကီးဝဲဒၣ်လၢ အမဲရကၤ ကဘီထံဖးဒိၣ်လၢအတီဝဲဒၣ်ကဘီယူၤ ပကိးဝဲဒၣ် USS ခါန့ၣ်မ့ၢ်နီၤ လဲၤတုၤလီၤဝဲဒၣ် လဲၤဃီၤဝဲဒၣ်တဘ့ၣ်လံ အဝဲတဘ့ၣ်န့ၣ်ကတုၤဃီၤလီၤ. အဝဲတဘ့ၣ်န့ၣ်လၢပကိးဝဲဒၣ် USS Eisenhower ဘ့ၣ်န့ၣ် လၢအပူၤကွံာ်အိၣ်ဝဲဒၣ်ဖဲပီၣ်လဲၣ်ဂီၤ ဒီးဟံးမၤဝဲဒၣ်မူဒါဖဲပီၣ်လဲၣ်ဂီၤ ဒီးအတၢ်ပှဲၤဝဲဒၣ် 7 လါဒီးဟဲကထီၣ်ဝဲဒၣ်ဆူပီၣ်လဲၣ် Mediterranean Sea ဖဲန့ၣ်ဘူးဝဲဒၣ်ဒီးအဝဲဒၣ်အံၣ်စရ့လး ဒီးခဲခဲန့ၣ် လဲၤအိၣ်ဘူးတံၢ်အသးလၢ Greece မ့ၢ်နီၤ လဲၤအိၣ်ဘူးတံၢ်အသးလၢ Greece နီၤ လၢအကဘၣ်မၤဝဲဒၣ်မူဒါကွၢ်ဟုၣ်ကွၢ်စူၣ်တၢ်ဘံၣ်တၢ်ဘၢတၢ်မနုၤတၢ်မတၤမ့ၢ်နီၤ တဘ့ၣ် ဒီးအဝဲတဘ့ၣ်န့ၣ်ဟီဒ်န့ၣ် ကိးဝဲဒၣ်အမံၤလၢ USS Theodore Roosevelt မ့ၢ်နီၤ USS Theodore Roosevelt နီၤ ကဘီယူၤ sorry ကဘီထံတခါန့ၣ် ဒ်သိးပကွၢ်တၢ်ဂီၤပူၤနီၤ ဖးလဲၢ်ဒီဘ့ၣ်ဒီးတီဝဲဒၣ်ဒီးကဘီယူၤ jet သ့ၣ်တဖၣ်န့ၣ် တအိၣ်ဒူၣ်ဒီထၢလၢအလိၤဒီးသုးန့ၣ် 48,000 မ့ၢ်နီၤ အဝဲတဘ့ၣ်န့ၣ် တဲဝဲဒၣ် ဟဲဃီၤဝဲဒၣ်ဘူးထီၣ်ဝဲဒၣ်လၢ Middle East လံန့ၣ်လီၤ. အဃိသတးန့ၣ်ဒီး အမဲရကၤပျဲလီၤဝဲဒၣ်အ USS ကဘီထံဖးလဲၢ် ဖးဒိၣ်တီဝဲဒၣ်ကဘီယူၤခါအံၤန့ၣ် လဲၤလီၤဝဲဒၣ်ဆူ Middle East ပီၣ်လဲၣ်တခွံၣ်တခိၣ်လၢမၤသးဘူးဒီးတၢ်ဒုးတၢ်ယၤ အန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်အံၤနီၤ. ထီဘိန့ၣ် အမဲရကၤန့ၣ် တဲဝဲဒၣ်အံၣ်စရ့လးန့ၣ်လၢ တအဲၣ်ဒိးဝဲဒၣ်လၢတၢ်ဒုးန့ၣ် ကအိၣ်ထီၣ်ဝဲဒၣ်ဒီး Hezbollah ဘၣ်. ဒီးအံၣ်စရ့လးပျဲ sorry အမဲရကၤပျဲလီၤဝဲဒၣ်အကဘီထံလဲၤလီၤန့ၣ်ဒီး မ့ၢ်တၢ်လၢအနီၢ်မုာ်အညီနုၢ် ဒ်သိးပတဲန့ၣ်နီၤ အမဲရကၤန့ၣ်ဒီး ကဲစးလဲၣ်အဃိန့ၣ်ဒီး မူဒါအိၣ်ဝဲဒၣ်ဒိၣ်မးလၢဟီၣ်ခိၣ်ဒီတဖျၢၣ် တၢ်မ့ၢ်သီၣ်တၢဖဲလဲၣ် တၢ်မ့ၢ်သီၣ်တၢဖဲလဲၣ်န့ၣ် ကဘၣ်လဲၤလီၤ. အဃိသတးန့ၣ်ဒီး အဝဲတီအကဘီထံဧါ မ့ၢ်အကဘီတရၢန့ၣ်နီၤ ဟးလၢဟီၣ်ခိၣ်ချၢဒီတဖျၢၣ် ပာ်တရံးဝဲဒၣ်တဝီတဝီတနံၣ်တနံၣ်အတၢ်မၤအိၣ်တၢ်ကျးန့ၣ်မ့ၢ်နီၤ မ့ၢ်တၢ်နီၢ်မုာ်လီၤ. ဒီးအမဲရကၤတဲဝဲဒၣ်သးပျဲလီၤဝဲဒၣ်သးကဘီထံ USS ခံဘ့ၣ်အံၤလဲၤလီၤဖဲဖဲန့ၣ် တမ့ၢ်ဝဲဒၣ်ဒ်သိးလၢကလဲၤဒုးစၢၤဝဲဒၣ် အံၣ်စရ့လးအတၢ်ဘၣ်န့ၣ်လီၤ. အဝဲဘၣ် make sense ဝဲဒၣ်နီၤ ကဘၣ်မၤတဲဝဲဒၣ်ရှဲရှဲဒ်သိးလၢပှၤသုတဆိကမိၣ်မးတဂ့ၤ မ့ၢ်ဧါ တၢ်ကစီၣ်တဘျီတခီၣ်န့ၣ် တၢ်လၢတၢ်ကစီၣ်ညီနုၢ်န့ၣ်သ့ၣ်ညါလီၤ. အဝဲတဘျီတခီၣ်န့ၣ် တၢ်မ့ၢ်တစဲးတဲခံစဲးသၢစဲးဒီးအိၣ်က့ၤ ဒီးယဲန့ၣ် ပှၤမ့ၢ်တဲခံစဲးသၢစဲးဒီး ယတဲပိာ်ပှၤခံဒီးဘၣ်ဒီး ယၤန့ၣ်က့ ယပာ်လၢပှၤကျါအံၤလီၤ. တၢ်မနုၤအဃိလဲၣ် တၢ်ယဟံးပှၤတၢ်ကစီၣ်မ့ၢ်နီၤ တမ့ၢ်ယလူၤတၢ်ကစီၣ်လၢယနီၢ်ကစၢ်ဘၣ်. အဖီခိၣ်န့ၣ်ဒီး အမဲရကၤတဲဝဲဒၣ်လၢကဘီထံခံဘ့ၣ်လၢအလဲၤလီၤန့ၣ် အိၣ်ဝဲဒၣ်ကလဲၤဆှၣ်ဒၣ်ဖဲ Middle East န့ၣ် တမ့ၢ်ဝဲဒၣ်လၢကလဲၤခးစၢၤအံၣ်စရ့လးတၢ်ဘၣ်န့ၣ်လီၤ. အမဲရကၤတဲပလီၢ်အံၣ်စရ့လးထီဘိ, မၢတဲသကိးတၢ်ဒီး Hezbollah က့ၤမၤကဒါက့ၤဝဲဒၣ်တၢ်ခဲလၢာ်ဘၣ်လီၢ်ဘၣ်စးဒ်သိးလၢအပူၤကွံာ်, ခးလိာ်သးလၢတဂ့ၤ, ခးလိာ်သးလၢတဂ့ၤ ခးကိးမုၢ်နံၤလီၤ ဟဲမူတကိးသ့ၣ်, အဝဲ Hezbollah ခးလီၤအံၣ်စရ့လး, အံၣ်စရ့လးခးထီၣ် Hezbollah, တမံၤလီၤလၢတဝၢ်နုာ်လီၤဒုးဝဲဒၣ်လၢခီၣ်ကျဲဒံးဘၣ်ဒ်သိးပတဲမ့ၢ်နီၤ, ဂီၤကၢ်ထီၣ်သးဘၣ်ဖၢန့ၣ်လီၤ. ဘၣ်ဆၣ်သနာ်က့ဒီး အမဲရကၤဘၣ်ယိၣ်တၢ်ဒိၣ်မး, အမဲရကၤဘၣ်ယိၣ်တၢ်န့ၣ် တမ့ၢ်လၢအမဲရကၤပျံၤတၢ်ဘၣ်, တၢ်လၢတၢ်ဒုးန့ၣ် အတမုာ်ဘၣ်, ပှၤတၢ်လၢ democracy ပှၤထံကီၢ်လၢအလဲၤတၢ်လၢ democracy ကျဲသနူန့ၣ် အတအဲၣ်တၢ်ဒုးတၢ်ယၤဘၣ်, တအဲၣ်ဘၣ်နာ်က့ဒီး မ့ၢ်ကဲထီၣ်ဒီးမၤတသ့က့ဘၣ်မ့ၢ်ဧါ, ပှၤလၢအကဘၣ် ပှၤလၢအဘၣ်မၤစၢၤသ့ကျါဒီးမၤစၢၤလီၤ, ပှၤလၢအဘၣ်ဒုးကျါဒီးဒုးလီၤ. အဃိဒီးအမဲရကၤန့ၣ်ဒီး တဲမးမးလီၤ အၢထီၣ်ကျၢၢ်လီၤခဲခဲအံၤန့ၣ် အဝဲ Yoav Gallant လဲၤထီၣ်ဝဲဒၣ်ဆူအမဲရကၤဒီးလဲၤအိၣ်သကိးဝဲဒၣ် အဝဲတၢ်ခိတၢ်နၢ်လၢအမဲရကၤန့ၣ်နီၤ, အဃိန့ၣ်ဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးဒီး နမ့ၢ်က့ၤကွၢ်က့ၤအဝဲအံၤနီၤ ထံၣ်လိာ်အသး Yoav Gallant တၢ်တဂၤမ့ၢ်နီၤ ထံၣ်လိာ်အသးဒီး Lloyd Austin သုးခိၣ်ဖးဒိၣ်ကဘျံးဂၤအံၤလၢအမဲရကၤန့ၣ်နီၤ ဂုာ်ကျဲးစၢးတဲဝဲဒၣ်လၢဟဲက့ၤတဲသကိးတၢ်နီၤ, ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် ပမ့ၢ်ကွၢ်န့ၣ်ဒီး အမဲရကၤတဲဝဲဒၣ်လၢတၢ်ဒုးမ့ၢ်ကဲထီၣ်သပှၢ်ကတၢၢ်လၢ Hezbollah ဒီး အဝဲဒၣ်အံၣ်စရ့လးန့ၣ် ဒ်သိးပတဲထီဘိလီၤ တဒ်သိးဝဲဒၣ်အံၣ်စရ့လးဒုးလိာ်သးဒီး Hamas ဘၣ်, Hamas အိၣ်ဝဲဒၣ်လၢ Gaza အပူၤ, Hamas န့ၣ် အဆံးတပြဲးဖိလီၤနီၤ, ပှၤပူထီၣ်လီတၢ်တပြဲးဖိလီၤ, အဝဲသ့ၣ်တဖၣ်န့ၣ်န့ၣ် အိၣ်လၢတၢ်ပူၤဒ်သိးယုၢ်ဖိဝံၤဖိ ဟဲလဲၤထီၣ်ကိးကန့ၣ်လီၤ. ဘၣ်ဆၣ်သနာ်က့ဒီး ခီဖျိတၢ်ပူၤအဃိန့ၣ်ဒီး ဟဲလဲၤထီၣ်ကိးဒီးအံၣ်စရ့လးခးမ့ၢ်ဧါ, ကလဲၤဝဲနုာ်လၢအပူၤဒီးလဲၤဝဲနုာ်တညီညီ, အဃိန့ၣ် တံာ်တာ်ဝဲဒၣ်ယံာ်ယံာ်မ့ၢ်နီၤ, တံာ်တာ်ဝဲဒၣ်အယံာ်နုာ်လီၤဝဲဒၣ်လၢခွံလါကပှဲၤဒီးလီၤ, ကနုာ်လီၤဒီးလၢလါတဆံလီၤ. အဖီခိၣ်န့ၣ်ဒီး အမဲရကၤတဲဝဲဒၣ် မ့မ့ၢ်လၢ အံၣ်စရ့လးတၢ်ဒုးမ့ၢ်ကဲထီၣ်သးလၢ Hezbollah ဖးဒိၣ်န့ၣ် ကကဲတၢ်ဒုးဖးဒိၣ်လီၤ, လၢ Middle East ခီပၤန့ၣ် ဒီတဘ့ၣ်လီၤ. ပှၤလၢ ပှၤဖီၣ်တၢ်စုတၢ်ကဝဲၤအိၣ်ဝဲဒၣ်လၢ Middle East ကီၢ်သ့ၣ်တဖၣ်န့ၣ်န့ၣ် အါတက့ၢ်န့ၣ် အမ့ၢ်ပှၤလၢအသးဟ့ဝဲဒၣ်အံၣ်စရ့လး သးဟ့ဝဲဒၣ်ပှၤကၠူဖိ, ကွၢ်ဟုၣ်ကွၢ်စူၣ်ဝဲန့ၣ် ဖးယံၤဖးယီၤလံ, ကမၤဝဲန့ၣ်အကွဲးတအိၣ်ဘၣ် ကမၤဝဲတသ့ဘၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်လၢ မ့ၢ်ကဲထီၣ်တပှၢ်တၢၢ်န့ၣ် အဝဲသ့ၣ်န့ၣ် ကဟဲသုးလီၤအသးဒ်သိးပတဲန့ၣ်မ့ၢ်နီၤ, အိၣ်ကတီၤသးအခံဟူး အိၣ်ဃိဒိၣ်မးတကဲလၢၤ ဘၣ်သးဟဲတကဲလၢၤဘၣ် ဘၣ်သးခးတကဲလၢၤဘၣ် ဒ်သိးပတဲမ့ၢ်နီၤ, လၢကလးတဖၣ်ကလးနီၤ ဒီးတကးဒံးဘၣ်န့ၣ်နီၤ ပှၤတဖုဒီးတဖုန့ၣ် မ့ၢ်ဟူးထီၣ်ကဒီးဘျီဒုန့ၣ်နီၤ အဝဲဒၣ်ကတုၤကဒီးဝဲဒၣ်လၢ Iran နီၤ, အဃိဒီးကလဲၤဝဲဒၣ်ဖးလဲၢ်လီၤ, အမဲရကၤတဲဝဲဒၣ်လၢတညီဘၣ်နီၤ, မ့ၢ်ဒုးဒီး Hezbollah ဒ်သိးနဒုး Hamas ဘၣ်နီၤ, ဒီးကီၢ်လၢ Hezbollah အိၣ်တၢ်လီၢ် Lebanon ဒီး အံၣ်စရ့လးအကီၢ်ဟီဒုဒီး ကီၢ်ဆၢကဲဘူးတံၢ်လိာ်သးသမူသကိးသ့ၣ်, ဒီးပမ့ၢ်ကွၢ်ဝဲဒၣ်ဖဲဖဲန့ၣ်ကွၢ်အံၤ ပမ့ၢ်ကွၢ်တၢ်တရၢအံၤဒၣ် တမ့ၢ်အကၠီၤကၠူယံၤတၢ်အိၣ်နီတမံၤဘၣ်မ့ၢ်နီၤ, အဃိန့ၣ် ခးကိးမုၢ်နံၤ ကဲကိးမုၢ်နံၤ အူကိးမုၢ်နံၤ တၢ်ဘၣ်နးန့ၣ် ထံဖိကီၢ်ဖိလီၤနီၤ, အဃိန့ၣ်ဒီး အမဲရကၤတဲဝဲဒၣ် ကီၢ်ဆၢလၢ အဝဲ Lebanon လၢ Hezbollah အိၣ်တၢ်လီၢ်ကလံၤထံး, sorry အံၣ်စရ့လးကလံၤစိးန့ၣ်ဒီး ကီၢ်သ့ၣ်တဖၣ်န့ၣ် ကဲဘူးတံၢ်သးဒိၣ်မးအဃိန့ၣ်ဒီး မ့ၢ်ဒုးဒီးကကဲထီၣ်ဝဲဒၣ် တၢ်ကီတၢ်ခဲဖးဒိၣ်ညါဒီး ခဲခဲအံၤထံဖိကီၢ်ဖိလၢ လီၤဆီဒၣ်တၢ်လၢအိၣ်ဝဲဒၣ်တၢ်ကိၢ်တၢ်ဂီၤဘူးအလီၢ် တၢ်ဒုးတၢ်ယၤ ကအိၣ်ထီၣ်အလီၢ်န့ၣ်နီၤ ပျီဝဲဒၣ်န့ၣ် ယဲၢ်ကလး ခွံကလးလံနီၤ, မ့မ့ၢ်လၢ Lebanon တခီပၤန့ၣ် ပျီခွံကလးလံ, ဒီးဒ်န့ၣ်အသိးလၢအံၣ်စရ့လးတခီပၤလၢအိၣ်ဘူးဝဲဒၣ်ဒီးကလံၤစိးဖဲဖဲန့ၣ်တခီပၤန့ၣ် နာ်က့န့ၣ် ပျီဝဲဒၣ်လၢအကလးကလးလံနီၤ, ကဘၣ်ပျီနီၤ ကဘၣ်ပျီဖဲလီၤဒီး ကဘၣ်လဲၤအိၣ်ဝဲတၢ်လီၢ်လၢ သ့ၣ်ညါသ့ၣ်ခီလၢတဘူးဝဲဒၣ်တၢ်ဒုးအလီၢ်အလီၢ်ဘၣ်န့ၣ်မ့ၢ်ဧါ, အဃိသတးန့ၣ်ဒီး အဝဲန့ၣ် အမဲရကၤဘၣ်ယိၣ်တၢ်ဒိၣ်မးန့ၣ်လီၤ. အမဲရကၤဘၣ်ယိၣ်တၢ်ဒိၣ်မး ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် ပှၤခံဂၤမ့ၢ်ဒုးဒီးမၤတသ့ဘၣ်, နာ်က့န့ၣ် ခဲခဲအံၤဒုဒီး အမဲရကၤဒီး အီထီၣ်ကျၢၢ်လီၤဝဲဒၣ်လၢသးဝဲဒုး သးတဒုးစၢၤနၤဘၣ် အံၣ်စရ့လးဧၢနီၤ, မ့ၢ်သ့န့ၣ်နီၤ မၤဆိဝဲဒၣ်လၢစီၤနီၢ်ခိၣ်ပာ်စၢၤ မ့ၢ်ဧါ တအဲၣ်ဒိးဘၣ်, ဘၣ်ဆၣ်သနာ်က့ဒီး မ့ၢ်ကဲထီၣ်တပှၢ်တၢၢ်န့ၣ် အမဲရကၤဒီးသးဒုးစၢၤနၤတသ့ဘၣ်, သးမၤစၢၤနၤတသ့ဘၣ်နီၤ, ဒီးသးကဘီထံလဲၤလီၤဝဲဒၣ်ခံဘ့ၣ်နာ်က့န့ၣ် တမ့ၢ်လၢကလဲၤမၤစၢၤနၤစ့ၢ်ကီးဘၣ် ဒီးအံၣ်စရ့လးဒီးလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးလၢအမဲရကၤမ့ၢ်ဧါ, တၢ်လၢမၤစၢၤသ့ဒီး မ့ၢ်တၢ်စုကဝဲၤဒီးကျိၣ်စ့လၢအလိၤလီၤ. ဘၣ်ဆၣ်သနာ်က့ဒီး ပတဲတသ့စ့ၢ်ကီးဘၣ်မ့ၢ်ဧါ, အဝဲဒၣ် တတုၤဃီၤဒံးဘၣ်, မ့ၢ်တုၤဃီၤတပှၢ်တၢၢ်ဒီး တၢ်လၢအမဲရကၤမၤတသ့ဘၣ်ဒီး ကမၤဝဲကသ့ဧါသုနီၤ, အဒိခဲခဲအံၤ အမဲရကၤမ့ၢ်ကၠိဝဲဒၣ် ယါဟီ ယကမၤစၢၤနၤ ယကမၤစၢၤနၤဒုး ပှၤသ့ၣ်သ့ၣ်အံၣ်စရ့လးဒုး အမူၣ်န့ၣ် ကဆူၣ်ဒိၣ်စဲးဖိမ့ၢ်နီၤ, ဘၣ်ဆၣ်သနာ်က့ဒီး မ့ၢ်တုၤဃီၤတပှၢ်တၢၢ်လၢဘၣ်မၤဒီးကဘၣ်မၤဝဲဒၣ်ဒီး ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ, ဒီးယပနာ်စ့ၢ်ကီးဝဲဒၣ်လၢအမဲရကၤဒုးတပာ်လီၤတဲာ်ဝဲဒၣ်အံၣ်စရ့လးဘၣ်, ကီၢ်ခိၣ်တဂၤမ့ၢ်ဂ့ၤ ကီၢ်ခိၣ်မ့ၢ်ထီၣ်ဝဲဒၣ်အသီတဂၤမ့ၢ်ဂ့ၤန့ၣ် မ့မ့ၢ်အံၣ်စရ့လးဒုး အမဲရကၤတပာ်တ့ၢ်အီၤနီတဘျီဘၣ်နီၤ, ဒီးအမဲရကၤ sorry အံၣ်စရ့လးဒုးကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး Hezbollah တကးဘၣ် Hezbollah စ့ၢ်ကီးကဟဲဃီၤဝဲဒၣ်လၢကီၢ်တဘျုးဘ့ၣ်, ဒီးကတုၤဃီၤဝဲဒၣ်လၢ Iran န့ၣ်လီၤ. အန့ၣ်တခါ ပတဲန့ၢ်လိာ်သး, ဒီးပကလဲၤဝဲဒၣ်ဆူမဲာ်ညါတခါလၢအဘၣ်ဃးဝဲဒၣ် အအံၤနီၤ တၢ်တဂီၤလၢဟဲဖျါထီၣ် တမၤဒိၣ်ထီၣ်ဝဲတၢ်ဂီၤမူဒီး တၢ်ဂီၤလၢပတဲဘၣ်န့ၢ်လိာ်သးခဲခဲအံၤန့ၣ် သမူသကိးအဝဲအံၤ တၢ်လီၢ်လၢကီၢ်ဆၢလၢ Hezbollah ဒီး အံၣ်စရ့လးန့ၣ် အဝဲမၤသးကဲကဲအံၤလီၤ. သမူသကိးသ့ၣ်အကဲဘူးတံၢ်လီၤနီၤ. အဃိန့ၣ် ဒုးလိာ်သးညီဘၣ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ်လၢအပူၤကွံာ် IDF သုးခိၣ်ဖးဒိၣ်သုးဒီသဒၢ လၢ ပကိးဝဲဒၣ် Benny Gantz အဟးထီၣ်ဝဲဒၣ်မဟါက အ resign ဝဲဒၣ်တဂၤန့ၣ်မ့ၢ်နီၤ. တချုးလၢအဝဲဟးထီၣ်ဘၣ်န့ၣ် အဝဲတဲစ့ၢ်ကီးဝဲဒၣ်လၢ အံၣ်စရ့လးမ့ၢ်ဒုးဝဲဒၣ်ဒီး Hezbollah န့ၣ်မ့ၢ် လၢပှၤဂၤမ့ၢ်တပာ်ဘၣ်မ့ၢ်နီၤ ဒ်သိးပတဲန့ၣ် Hezbollah အစ့ၢ်ကီးမ့ၢ်တပာ်ဘၣ် ထဲလီၤလၢ Hezbollah န့ၣ် အံၣ်စရ့လးန့ၣ် အဒုးဝဲဒၣ် Hezbollah န့ၣ် အတဘျဲဘၣ် အနၢတၢ်တၢ်လီၤ. အနၢတၢ်တၢ်လီၤ. ဒီး Hezbollah န့ၣ် တဲပျံၤတဲဖုးဝဲဒၣ်အံၣ်စရ့လးန့ၣ်လၢ ကဲအံၤကဲကဲမ့ၢ်ဧါ ယထံၣ်န့ၢ်ဝဲဒၣ်နပာ်စုကဝဲၤလီၤ မ့ၢ်မတၤလၢကၠီလံမ့ၢ်ဧါ ယမ့ၢ်ပျၢ်လီၤဝဲဒၣ်မျိာ်သၣ်န့ၣ် တနံၤန့ၣ် 300 300 န့ၣ် န defend န့ၣ် တမၤတၢ်မ့ၢ်ဧါ နသုးသ့ၣ်တဖၣ်န့ၣ် မိာ်ခိၣ်တချုးဘၣ်နီၤ ဒီးနထံဖိကီၢ်ဖိသ့ၣ်န့ၣ် စ့ဘၣ်မ့ၢ်ဧါ ဒီး Benny Gantz လၢအဝဲဟးထီၣ်ဝဲဒၣ်မဟါက resign တဂၤန့ၣ် တချုးလၢအဝဲဟးထီၣ်ဘၣ်န့ၣ် တဲစ့ၢ်ကီးဝဲဒၣ်လၢ အံၣ်စရ့လးမ့ၢ်ဘၣ်ဒုးဒၣ် Hezbollah န့ၣ် အဒုးဝဲတဘျဲဘၣ် အဒုးဝဲနၢတၢ်တၢ်လီၤ. ဒီးအဒုးဒုးဘၣ်ဝဲအသီအါဒ်သိးအဒုး Hamas ဘၣ်နီၤ ဘၣ်မနုၤအဃိလဲၣ် တၢ်ဒုးပျီလဲၢ်ပျီထီကဲကဲန့ၣ် ဒုးကၠိလိာ်သးကဲန့ၣ် အညီဒိၣ်အဝံၤဒိၣ်အချ့ဒိၣ်မ့ၢ်နီၤ တဒ်သိးနလဲၤဒုးဝဲဒၣ်ယုၢ်ဖိဝံၤဖိလၢတၢ်ပူၤဒ်သိး Hamas တရၢန့ၣ်ဘၣ် တၢ်တရၢန့ၣ် နဒုးဘၣ်အကိးတကဲး အိၣ်တဆူၣ်တၢ်ကဆူၣ်တၢ်ကတ့မ့ၢ်ဧါ နဘၣ်ခိးလၢဟဲလဲၤထီၣ်ကိးလၢမ့ၢ်ဘၣ် နဘၣ်ဟးဃုဟးဃိ ဘၣ်ဒီးဟးဆွံသးလၢထံဖိကီၢ်ဖိတၢ်အုးတီၢ်နါကျါမ့ၢ်ဧါ ဒီးမ့မ့ၢ်လၢ Hezbollah တမ့ၢ်လၢယုၢ်ဖိဝံၤဖိဝဲဘၣ် အိၣ်တၢ်ပျီလံတက့ၢ်ဒီးခးကၠိလိာ်သးလၢ missile ခးလၢ drone အခါမ့ၢ်ဧါ နခးယၤခးအဃိသတးဒီး အဝဲကဝံၤချ့ မ့ၢ်ဆူၣ်တဂၤဒီး အဝဲနၢလီၤ. အဖီခိၣ်န့ၣ်ဒီး အဝဲ Hezbollah တဲဝဲဒၣ်လၢ အံၣ်စရ့လးန့ၣ် ယမ့ၢ်ခးလီၤဝဲဒၣ် ယထံၣ်ဝဲဒၣ် ပာ်ဃာ်ဝဲဒၣ် electricity နီၤ ပှၤထုးထီၣ်ဝဲဒၣ်လၢမ့ၣ်အူအလီၢ်ကျဲသ့ၣ်တဖၣ်န့ၣ် ယခးလီၤဖဲန့ၣ် တပျၢ်လီၤန့ၣ်န့ၣ် အမ့ၣ်အူလီၤပံာ်ထံဖိကီၢ်ဖိန့ၣ် အိၣ်လၢတၢ်ခံးကျါထံၣ်တၢ်ဘၣ်မ့ၢ်ဧါ ဘၣ်ဒီး မ့ၣ်အူမ့ၢ်လီၤပံာ်ဘျီဒီး တဘၣ်တဲလၢထံဖိကီၢ်ဖိအိၣ်တၢ်ခံးကျါလၢၤဘၣ်နီၤ သ့ၣ်နီၣ်ထီၣ်က့ၤလၢ Ukraine လၢညါ စးထီၣ်တၢ်ဒုးဒီးအံၣ်စရ့လးသီသီ sorry Russia သီသီခါနာ်က့န့ၣ် မ့ၣ်အူပံာ်တၢ်ပံာ်ဘျီဒီးန့ၣ် မ့ၣ်အူတဟဲဖးဆါတဟဲဘျီ မ့ၢ်ဘၣ်လၢတၢ်ဂၢၢ်ခါဒီး ဃ့ထီ နီၤ တၢ်ဂၢၢ်ခါဘျီဒီး တၢ်ဂိၢ်ချံၣ်တလၢနီၤ ထံဖိကီၢ်ဖိဘၣ်ကွၢ်ဆၢၣ်မဲာ် ဘၣ်ဆၣ်နာ်က့ အံၣ်စရ့လးအီၤဒုဒီး တၢ်တဂၢၢ်ဒိၣ် အံၣ်စရ့လးကီၢ်လၢနခီပၤ Middle East အီၤဒုဒီး မၤသးတၢ်တဂၢၢ်ဒိၣ်ဒ်သိးလၢ Europe လၢနခီပၤဒိၣ်ဒိၣ်ဘၣ်မ့ၢ်နီၤ အကိညၣ်တစဲး ဘၣ်ဆၣ်သနာ်က့ဒီး တဲဝဲဒၣ်လၢထံဖိကီၢ်ဖိကဘၣ်အိၣ်ဝဲဒၣ်လၢတၢ်ခံးကျါ ဒီးအါတက့ၢ်အံၣ်စရ့လးတ့ထီၣ်ဝဲဒၣ်စုကဝဲၤသ့ၣ်တဖၣ်န့ၣ်န့ၣ် အသူတွဲဝဲဒၣ်ဒီး အဝဲဒၣ် technology တၢ်တဲလၢ technology မုၢ်မဆါန့ၣ် ပှၤသူဝဲန့ၣ် ပှၤသူတွဲဝဲဒၣ်ဒီး internet ဒီးတၢ်လၢ internet န့ၣ် နကလိၣ်ဘၣ်ဝဲဒၣ် satellite ဒီးနကတၢ်ဂၤကပီၤအဂီၢ်န့ၣ် နကလိၣ်ဘၣ်ဝဲဒၣ်လီမ့ၣ်အူ အဃိသတးဒီး မ့ၣ်အူမ့ၢ်လီၤပံာ်ဒီး အဝဲကကဲထီၣ်ကဒါခဲက့ၤ ဘၣ်ဆၣ်သနာ်က့ အဝဲဒၣ်အံၣ်စရ့လးက့ၤတဲဆၢခိၣ်ဒ်လၢ နခးသ့ ယခးသ့က့ၤ ယၤနာ်က့ ယကခးနတၢ်သ့က့ၤ မ့ၢ်ယၤ တမ့ၢ်ထဲနခးယတၢ်သ့တဂၤ မ့ၢ်ယၤ အဃိဒီးပှၤလၢကဘၣ်ကွၢ်ဆၢၣ်မဲာ်ဒီး မ့ၢ်ဒၣ်ထံဖိကီၢ်ဖိခံကပၤလၢာ်လီၤနီၤ အံၣ်စရ့လးလၢ Lebanon ထံဖိကီၢ်ဖိလၢဘၣ်တကျၢၤတၢ်နီတမံၤ နီၢ်ခါခါမ့ၢ်ယၤ ဘၣ်ပှၤမ့ၢ်ဒုးလိာ်သးဒီး တၢ်လၢတၢ်ဒုးန့ၣ် ပှၤမ့ၢ်ဒုးပှၤတပှၤဘၣ်နၤဒီးထံဖိကီၢ်ဖိလီၤနီၤ အဃိသတးဒီး Benny Gantz လၢအဝဲဟးထီၣ်ဝဲဒၣ်န့ၣ် တဲတ့ၢ်ဝဲဒၣ်လၢအံၣ်စရ့လးမ့ၢ်ဘၣ်ဒုးဒီး Hezbollah န့ၣ် အနၢတၢ်ဒါလီၤ တဒုးဘၣ်ယံာ်စ့ၢ်ကီးဘၣ် ဒီးမ့ၢ်ကဲထီၣ်သပှၢ်ကတၢၢ်ဒီး ပကအိၣ်ခိးကွၢ်ဆၢကွၢ်နီၤ မ့ၢ်အကမၤသးဒ်လဲၣ်န့ၣ်လီၤနီၤ အဝဲန့ၣ်န့ၣ်တခါ ဆူၣ်မး မူတကိးသ့ၣ်ဆူၣ်မးနီၤ ဒီးတၢ်လၢအံၣ်စရ့လးန့ၣ် ပှၤ break တန့ၢ်ကြီကြီဘၣ်နီၤ ကဘၣ်ဒုးလီၤ နဒုၣ်နဒါနကဘၣ်ဒုးနီၤ နတဒုးဘၣ်ဒုးတဝံၤဘၣ် ဘၣ်ဆၣ်သနာ်က့ဒီး ပကကွၢ်ဒီးတခါဒီး ဒီးခဲခဲအံၤတၢ်ဒုးမၤသးလၢ အံၣ်စရ့လး Gaza ဒီးဘၣ်သ့ၣ်သ့ၣ်ဒီးကစးထီၣ်ဒီး Hezbollah တယံာ်ဘၣ် ဘၣ်သ့ၣ်သ့ၣ်ဒီးတစးထီၣ်ဘၣ် ပှၤကျဲၤမ့ၢ်န့ၢ် ပှၤတဲမ့ၢ်န့ၢ် မ့ၢ်ဧါ မ့ၢ်ကဲထီၣ်တၢ်ကစၢၢ်ဒီး ခဲခဲန့ၣ် ပသ့ၣ်ညါဝဲဒၣ်လၢအံၣ်စရ့လးန့ၣ် ပှၤမၤစၢၤအီၤတၢ်စုတၢ်ကဝဲၤန့ၣ် မ့ၢ်ဝဲဒၣ်အမဲရကၤ အမဲရကၤန့ၣ် top လီၤမး number one လီၤ. ဒီးအိၣ်ဒံးတခါဒံးလၢ India နီၤ တဲဝဲဒၣ်လၢကီၢ်လၤသူန့ၣ် တၢ်လၢ India န့ၣ် ကီၢ်လၤသူမ့ၢ်နီၤ India ဂၤလၢအိၣ်ဖဲလဲၣ် India တဖျါထီၣ်နီတထံၣ်ဒီးလီၤမၢ် ပကတဲတ့ၢ်မးလၢအီၤ တၢ်တခါဟဲဖျါထီၣ် တၢ်လၢ India န့ၣ် အဝဲတဲဝဲဒၣ်ဒ်အံၤမ့ၢ်နီၤ ထီဘိန့ၣ် ပှၤမ့ၢ်အိၣ်ဖှိၣ်အိၣ်တံၢ် ပှၤမ့ၢ်တဲသကိးဝဲဒၣ်ထံကီၢ်တဘ့ၣ်ဘ့ၣ်တၢ်သဘံၣ်သဘုၣ် ထံရူၢ်ကီၢ်သဲးတၢ်သဘံၣ်သဘုၣ်ဒီးတၢ်ဒုးတၢ်ယၤန့ၣ် အဝဲဒၣ်န့ၣ် အမၢဝဲဒၣ်ပှၤဂုာ်ကျဲးစၢး ပတုာ်တၢ်ဒုး ဒ်သိးအံၣ်စရ့လးဒုးလိာ်သးဒီး Hamas နာ်က့န့ၣ် လၢတၢ်အိၣ်ဖှိၣ်အိၣ်တံၢ်ပူၤ လၢစီၤနီၢ်ခိၣ်အဖီခိၣ်န့ၣ် အဝဲတဲဝဲဒၣ်လၢ အတပာ်ဖျါဝဲဒၣ်လၢအအိၣ်ဃူအံၣ်စရ့လးဘၣ် အတအိၣ်ဃူပှၤနီတဂၤဘၣ်နီၤ ပှၤတဲသကိးဝဲဒၣ်ဂ့ၢ်လၢ ပတုာ်တၢ်ဒုးတၢ်ယၤနီၤ ဟဲအဝဲဒၣ်ပတုာ်ဝဲတၢ်ဒုးတၢ်ယၤ မၤပတုာ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲနာ်က့ပာ်လၢပှၤကျါက့ၤ India န့ၣ်မ့ၢ်နီၤ တဲဝဲဒၣ်လၢ Hamas ဒီးအံၣ်စရ့လးနာ်က့န့ၣ် ပတုာ်ဝဲတၢ်ဒုးတၢ်ယၤနီၤ တဘၣ်ဒုးအိၣ်ထီၣ်တၢ်ဒုးတၢ်ယၤတဂ့ၤမ့ၢ်ဧါ မ့ၢ်အတဲဝံၤတၢ်မံၤဧါ ပတသ့ၣ်ညါဘၣ် သနာ်က့တၢ်လၢပှၤတ့ဆါတၢ်စုတၢ်ကဝဲၤန့ၣ် ဆါမ့ၢ်န့ၢ်န့ၣ်ဝံၤလီၤ ဆါမ့ၢ်န့ၢ်န့ၣ်ဝံၤလီၤ အမၤသးက့ၤ တဲဝဲဒၣ်ဒ်အံၤနီၤ အဝဲ ခဲခဲအံၤန့ၣ် top secret လၢအကဲဝဲဒၣ် India ဒီး India ကီၢ်ခိၣ်ဒီးအံၣ်စရ့လးကီၢ်ခိၣ် Netanyahu န့ၣ် အဝဲ ခဲခဲအံၤန့ၣ် တၢ်ကစီၣ်တခါလၢအပာ်ဖျါထီၣ်ဝဲဒၣ် တၢ်ကစီၣ်တခါလၢအကိးဝဲဒၣ်အမံၤလၢ အတဲဝဲဒၣ်လၢ ကီၢ်လၤသူန့ၣ်မ့ၢ်နီၤ India န့ၣ် အဝဲ ဟဲတီထီၣ်ဝဲဒၣ်တၢ်စုတၢ်ကဝဲၤနီၤ မ့ၣ်ပိၢ်သ့ၣ်တဖၣ်န့ၣ်န့ၣ်နီၤ အဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ်န့ၣ် လၢအဃၢဝဲဒၣ် မ့ၣ်ပိၢ်သ့ၣ်တဖၣ်န့ၣ် အဃၢ1000 kilogram အိၣ်နီၤ 8000 kilogram အိၣ် ကအိၣ်ဝဲဒၣ်အမျိုးမျိုး တီထီၣ်ဝဲဒၣ်လၢကဘီအပူၤနီၤ တီထီၣ်ဝဲဒၣ်လၢကဘီအပူၤ ဒီးအဝဲ လဲၤပာ်တရံးဝဲဒၣ်လၢ Africa ပီၣ်လဲၣ်တခီပၤ ဘၣ်မနုၤဃိလဲၣ် အဝဲမ့ၢ်ဟဲဝဲဒၣ်လိၤလိၤလၢကစၢ်ပီၣ်လဲၣ် ဟဲဝဲနုာ်လီၤလၢပီၣ်လဲၣ်ဂီၤဖဲန့ၣ်န့ၣ် Houthis ကခးနီၤ အတၢ်တပူၤ အတၢ်တစံးဘၣ်အဃိန့ၣ် လဲၤပာ်တရံးဝဲဒၣ်လၢ India ကီၢ်လဲၣ် ပီၣ်လဲၣ်တခီပၤန့ၣ်နီၤ ဟဲဖးလီၤဝဲဒၣ် ဟဲစဲးလီၤဝဲဒၣ်ဖဲ ဟဲစဲးလီၤဝဲဒၣ်ဖဲ အဘူးဝဲဒၣ်ဒီး Gaza ချံသန့ဖဲန့ၣ်တတီၤန့ၣ် ဒီးဟဲတဲဝဲဒၣ်လၢဟဲတီန့ၢ်ဝဲဒၣ်အံၣ်စရ့လး အတၢ်စုတၢ်ကဝဲၤနီၤ မ့ၣ်ပိၢ်သ့ၣ်မတၤသ့ၣ်လၢအံၣ်စရ့လးသူဝဲဒၣ်လၢ Gaza ပူၤခဲခဲအံၤန့ၣ် ပၣ်ဃုာ်ဝဲဒၣ်ဒီး Made in India နီၤ ပၣ်ဃုာ်ဝဲဒၣ်ဒီး India အတၢ်စုတၢ်ကဝဲၤန့ၣ်လီၤ. တဲဝဲဒၣ်ကဲကဲန့ၣ် မ့ၣ်ပိၢ်သ့ၣ်တဖၣ်န့ၣ်ပၣ်န့ၣ်လီၤ. ဒီးဟဲတဘျုးဘ့ၣ်လံနီၤ ဟဲတဘျုးဘ့ၣ်လံ ကဘီန့ၣ်လၢဟဲတီန့ၢ်ဝဲဒၣ်အံၣ်စရ့လးတၢ်စုတၢ်ကဝဲၤသ့ၣ်တဖၣ်န့ၣ်လၢ India ဟဲတီဝဲဒၣ်န့ၣ် အဃိန့ၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲသ့ၣ်ပဲာ်ထံနီၤဖးဝဲဒၣ်လၢ India န့ၣ် လၢစီၤနီၢ်ခိၣ်တခီပၤ တၢ်မ့ၢ်တဲသကိး တၢ်မ့ၢ်အိၣ်ဖှိၣ်အိၣ်တံၤန့ၣ် အဝဲ ပာ်ဖျါသးလၢ တအါပ့ၤဝဲဒၣ်အံၣ်စရ့လးတၢ်ဒုးတၢ်ယၤဘၣ်နီၤ မ့ၢ်အံၣ်စရ့လးပတုာ်တၢ်ဒုး မ့ၢ်ဟါမၢ်ပတုာ်တၢ်ဒုး ဘၣ်ဆၣ်န့ၣ်တကပၤအီၤဒ်န့ၣ်နီၤ ဆှၢခူသူၣ်န့ၢ်ဝဲဒၣ် India န့ၣ် လၢတၢ်စုတၢ်ကဝဲၤန့ၣ်လီၤ. တဲဝဲဒၣ်ကကန့ၣ် ဒီး မ့မ့ၢ်လၢ India ကီၢ်ခိၣ်အဒုးတသဲဘၣ်နီၤ ဒီးပှၤတနီၤနီၤတဲဝဲဒၣ်ကကအံၤမ့ၢ်နီၤ တၢ်လၢ India ဒီးအံၣ်စရ့လးန့ၣ် တမ့ၢ်ဝဲဒၣ်တၢ်လၢအသီဘၣ်. အဝဲသ့ၣ်န့ၣ် တ့တကိးဝဲဒၣ်တၢ်စုတၢ်ကဝဲၤဒီး ဆါန့ၢ်လိာ်သးတၢ်စုတၢ်ကဝဲၤန့ၣ် လၢညါလၢပျၢၤ လၢတချုးတၢ်ဒုးအိၣ်ထီၣ်ဘၣ်ဒီး အဝဲဒၣ်ဟါမၢ်ဘၣ်လံၤလံၤမ့ၢ်နီၤ. အဃိသတးန့ၣ်ဒီး တမ့ၢ်တၢ်လၢအသီဘၣ်. ဘၣ်ဆၣ်သနာ်က့ဒီး အဝဲဒၣ်ပှၤကွၢ်ဟုၣ်ဝဲဒၣ် India န့ၣ် ခီဖျိသးလၢအဝဲဒၣ်ဒီး မ့မ့ၢ်လၢစီၤနီၢ်ခိၣ်န့ၣ် အဝဲဖျါသးလၢတအိၣ်ဃူ တ support ဝဲဒၣ်အံၣ်စရ့လးတၢ်ဒုးဘၣ် တၢ်လီၢ်ခံတကပၤန့ၣ် ဆှၢန့ၢ်ဝဲဒၣ် ဆှၢခူသူၣ်န့ၢ်ဝဲဒၣ်တၢ်စုတၢ်ကဝဲၤလဲလိာ်န့ၣ်လီၤ. အဝဲန့ၣ်တခါလၢပ တၢ်ကစီၣ်အယဲၢ် အ Al Jazeera တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ. ဒီး ပကတဲလဲၣ် အဝဲလၢအပူၤကွံာ်န့ၣ် India ဒီးအံၣ်စရ့လးန့ၣ် တ့သကိးဝဲဒၣ် missile နီၤ ကျိဖးဒိၣ်ခါတၢ်ယံၤ အကဲဝဲဒၣ် investment မ့ၢ်နီၤ တၢ်တ့သကိးဝဲဒၣ်မ့ၢ်နီၤ ဘီတၢ်မၤသကိးဘျီ တ့သကိးဝဲဒၣ် drone သ့ၣ်တဖၣ်န့ၣ်န့ၣ်နီၤ အိၣ်ဝဲဒၣ် ဒီးမ့ၢ်ဝဲဒၣ် မ့ၢ်ဝဲဒၣ်ဒီသိၣ်ဒီမှံၤန့ၣ်လီၤတံၢ်လံ. ဒီးတုၤလၢအံၣ်စရ့လးဘၣ်ကွၢ်ဆၢၣ်မဲာ်ဒၣ်ကဲကဲအံၤဘျီဒုဒီး ဒ်သိးပတဲန့ၣ်နီၤ အဝဲဒၣ် တၢ်လၢပှၤတ့ဆါတၢ်စုတၢ်ဝဲၤဧါ ပှၤကမၤဆါတၢ်တမံၤတမံၤ တၢ်လၢပှၤဆါတၢ်ဖိန့ၣ် ပှၤမ့ၢ်ပှ့ၤန့ၣ် နမိၣ်သးဆါလီၤ. နမ့ၢ်န့ၢ်ဘၣ်က့ဒီးဝံၤလီၤ နၢ်တပၢၢ်ဘၣ်မ့ၢ်ဧါ. ဒီးကဘီအိၣ်ဝဲဒၣ်တဘ့ၣ်လၢ India ကဘီဟးထီၣ်ဝဲဒၣ်လၢ India ကလံၤထံး ဒီးဟဲဃီၤဝဲဒၣ်ဒီး အဝဲဘၣ်မနုၤကဘီဒီးဟဲတဆီတဆီဒီး တၢ်ယံၤတၢ်ထီဒီးကဘၣ်ဟးဖး ကဘၣ်လဲၤစဲးဝဲဒၣ်လၢပှၤထံပှၤကီၢ်ချံသန့ယဲၢ်မ့ၢ်နီၤ. ဘၣ်ဆၣ်သနာ်က့ဖဲဖဲန့ၣ် ကီၢ် Spain န့ၣ် သ့ၣ်ညါဝဲဒၣ်လၢ India ကဘီတဘ့ၣ်န့ၣ် တီဝဲဒၣ်တၢ်စုတၢ်ကဝဲၤဒီးကလဲၤတီန့ၢ်ဝဲဒၣ်အံၣ်စရ့လးအဃိန့ၣ် တပျဲစဲးဝဲဒၣ်လၢအချံသန့ဘၣ်န့ၣ်လီၤ Spain န့ၣ်မ့ၢ်နီၤ. တပျဲစဲးဝဲဒၣ်လၢအချံသန့ဘၣ်န့ၣ်လီၤ. ဒီးမၢဝဲဒၣ် နီၢ်ဟးထီၣ်ဝဲဒၣ်အဝဲဒၣ် India ကဘီတဘ့ၣ်န့ၣ်လီၤ. ဒီး India န့ၣ် ဒီးပှၤလၢကဘီဖိ ပှၤဟဲတီဝဲဒၣ်စုတၢ်ကဝဲၤသ့ၣ်တဖၣ်န့ၣ် ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် ထံၣ်န့ၢ်ဝဲဒၣ်လၢလဲၤသံကွၢ်သံဒိးဝဲဒၣ်ဒီး တဲကီးလၢဝါကျိာ်တဘၣ်ဘၣ် နာ်က့န့ၣ် အိးထီၣ်ကျၢၢ်လီၤကိာ်ပူၤန့ၣ် သီၣ်ဝဲဒၣ်လၢ အဝဲဒၣ်ကိးဝဲဒၣ်အံၣ်စရ့လးအမံၤမ့ၢ်နီၤ. အဝဲန့ၣ်န့ၣ် ပှၤမၤတၢ်ကစီၣ်လၢ Al Jazeera တခီပၤပာ်ဖျါဝဲဒၣ်န့ၣ်လီၤ. အန့ၣ်တခါလၢပတဲဘၣ်န့ၣ်လိာ်သးနီၤ. တၢ်ဒုးတၢ်ယၤဒုး နကွၢ်နသ့ၣ်ညါလီၤဝဲအံၤနီၤ. ဒီးတၢ်လၢပှၤ Gaza တရၢန့ၣ် ပှၤ Palestine အိၣ်ဝဲဒၣ်လၢ Gaza တရၢန့ၣ်န့ၣ် အဝဲသ့ၣ်န့ၣ်ကိးဝဲဒၣ်လၢ camp နီၤ. တၢ်လၢ camp န့ၣ် ဒဲကဝီၤ ဘၣ်ဆၣ်န့ၣ် ဒဲကဝီၤနာ်က့ ပတီၢ်ထီမးအိၣ်လၢတၢးပူၤညါနီၤ. ဝဲပဒဲကဝီၤဒီးပအိၣ်လၢဖံဒါဟူဃ့ပူၤလီၤနီၤ. ဘၣ်ဂၤဂၤန့ၣ် ဒုးနီၢ်ဆါဒၢးခိၣ်လၢတလးဘၣ်လီၤ. အဝဲအံၤတရၢအံၤန့ၣ်န့ၣ် အဝဲ ကဲကိးဝဲဒၣ်လၢ camp နာ်က့န့ၣ် အိၣ်လၢဒၢးတၢးပူၤနီၤ. ဘၣ်ဆၣ်နာ်က့န့ၣ် အံၣ်စရ့လးယါဒၣ်န့ၣ် ဘျဲးနီၤ. အံၣ်စရ့လးဒၣ်န့ၣ်လီၤပှီၤ တၢ်ဘၣ်မနုၤဃိလဲၣ် တၢ်ယုၢ်ဖိဝံၤဖိအိၣ်လၢတၢ်ပူၤတၢ်တ့ၢ်မး ဒ်သိးပတဲမ့ၢ်နီၤ ဟဲလဲၤထီၣ်ကိးထံၣ်ထံၣ်န့ၣ် ဘၣ်ခိၣ်မံနၢၤ အံၣ်စရ့လးခိၣ်လီၤဒီးဘိးမုၢ်ဘိးဒံးစၢၤ ဘၣ်ဆၣ်နာ်က့ပှၤ ဃိးလါခွံလါအံၤ လါတဆံကနုာ်လီၤလီၤနီၤ. အိၣ်ခူသူၣ်ဒံးယုၢ်ဖိဝံၤဖိကျါန့ၣ်မး အိၣ်တၢ်ပူၤတၢ်တ့ၢ်န့ၣ်နီၤ. ပကလဲၤဝဲဒၣ်ဆူမဲာ်ညါတခါနီၤ ကဘၣ်ဃးဝဲဒၣ်တစဲးဖိ ပကတဲန့ၣ်လိာ်သး အဆိကတၢၢ်ယကတဲ တၢ်တခါအံၤလၢအကဲဝဲဒၣ် India တီန့ၢ်ဝဲဒၣ် အံၣ်စရ့လးကျိချံမးနီၤ. ပကလဲၤဝဲဒၣ်ဆူမဲာ်ညါတစဲးဖိ ဘၣ်ဃးဝဲဒၣ်လၢ တနံၤညါအံၤနီၤ ပက့ၤဝဲဒၣ်လၢမုၢ်ထီၣ်တစဲးဖိ လၢ North Korea, South Korea တရူးဒီး Taiwan မးနီၤ. တနံၤညါအံၤ Kim Jong Un ခးကဒီးဝဲဒၣ် missile အသီတဖျၢၣ် ခးကွၢ်ဝဲဒၣ် missile လၢတ့ထီၣ်ဝဲဒၣ်လၢအသီ အတၢ်ယူၤထီၣ်ဒီး အကဲဝဲဒၣ်မျိာ်သၣ်လၢ ထီၣ်လၢမူခိၣ်ဟဲက့ၤလီၤတကျါန့ၣ်မးနီၤ. မျိာ်သၣ်လၢထီၣ်လၢမူခိၣ်ဟဲက့ၤလီၤတကျါန့ၣ်နီၤ အခးကွၢ်ဝဲဒၣ် အတ့ထီၣ်ဝဲဒၣ်အသီ, အတၢ်ယူၤထီၣ်န့ၣ် အတၢ်ယူၤထီၣ်န့ၣ် အတၢ်လဲၤတၢ်ယံၤန့ၣ် 3000 ကံလိမ့ၢ် ဘၣ်ဒီးအတၢ်လီၤတဲာ်ဃီဒ်န့ၣ် sorry 300 ကံလိမ့ၢ် အတၢ်လီၤတဲာ်အီၤဒ်န့ၣ် 200 ကံလိမ့ၢ် ဘၣ်ဆၣ်သနာ်က့န့ၣ် အတၢ် fail န့ၣ် ဒ်သိးလၢအတ့ဝဲဒၣ်အတီၢ်ဝဲဒၣ်အသိးန့ၣ် အတၢ်တကဲထီၣ်ဘၣ်မ့ၢ်နီၤ, အတၢ်တမၤနၢၤတၢ်ဘၣ်န့ၣ်လီၤ. ဒီးတဲဝဲဒၣ်ကကန့ၣ် တအီၣ်မံၤဘၣ်. ဒီးအသီတခါလၢ တၢ်ဒုးလၢ ပကတဲအံၤလၢတၢ်ဒုးတခါအံၤ တၢ်ဒုးလၢမၤတံာ်တာ်သူၣ်မၤတံာ်တာ်သးဒ်သိး ပတဲ North Korea South Korea ခဲကဲမ့ၢ်ဧါ, မ့ၢ်ဆှၢဃီၤန့ၢ်လိာ်သးဘီလိ, ဆှၢဃီၤန့ၢ်လိာ်သးတၢ်သးဝံၣ်, ဆှၢဃီၤန့ၢ်လိာ်သးတၢ်ဘၣ်အၢ တၢ်နၢအုၣ်နၢဆံၣ် တၢ်အ့ၣ်တၢ်ဆံၣ်သ့ၣ်တဖၣ်မ့ၢ် တနံၤညါအံၤန့ၣ် တဲဝဲဒၣ်လၢ North Korea န့ၣ် ဆှၢဃီၤကဒီးဝဲဒၣ်ဘီလိနီၤ, ပျဲၢ်ဃီၤဝဲဒၣ်လၢ South Korea ဘီလိတခါအံၤသ့နီၤ, တုၤလၢမ့ၢ်လီၤတဲာ်န့ၣ် အပူၤန့ၣ်အိၣ်ဝဲဒၣ်ဒီး တၢ်ဘၣ်အၢ တၢ်ဃိ တၢ်တဃၣ် မီထူကု တၢ်အ့ၣ်တၢ်ဆံၣ် တၢ်နၢအုၣ် ဒီဒူၣ်ဒီထၢလီၤမ့ၢ်နီၤ, ဒီးလီၤတဲာ်ဝဲဒၣ်န့ၣ် လၢတၢ်လီၢ်သၢတီၤလၢ အဝဲဒၣ် North South Korea အဝ့ၢ်ခိၣ်, ဒီးဘၣ်ဃုာ်စ့ၢ်ကီးဝဲဒၣ်ဒီး Seoul လၢကဘီယူၤပျီ, ဒီးဖဲဖဲန့ၣ်ဒီးတၢ်လၢ Seoul န့ၣ် အကဲ Incheon Seoul ဖဲန့ၣ် အိၣ်ဝဲဒၣ်ဒီးကဘီယူၤပျီမ့ၢ်နီၤ, ဖဲဖဲန့ၣ်န့ၣ် ဟီဒုဒီး ခီဖျိသးလၢဘီလိဘၣ်အၢဘၣ်သီသ့ၣ်တဖၣ်န့ၣ် ဟဲယူၤလီၤတဲာ်ဘၣ်အၢဘၣ်သီအဃိသတးန့ၣ်ဒီး တၢ်ဘၣ်ပံၤဃာ်ဝဲဒၣ်ကဘီယူၤပျီန့ၣ် လၢ3 နၣ်ရံၣ်အတီၢ်ပူၤ လၢတၢ်ကဘၣ်မၤရှဲမၤပျီမးဒီး ကဘီယူၤသ့ၣ်တဖၣ်န့ၣ်ဒီး ယူၤထီၣ်ကဒါဝဲဒၣ်လီၤ. အဃိသတးဒီး ပှၤလၢအဒိးကဘီယူၤ ဒီးမ့ၢ် delay မ့ၢ်တအါဘၣ်တကျါဒုး ကတပျးမ့ၢ်နီၤ, နၣ်ရံၣ်ဒုးကတလဲၤတပျးကဒီးလီၤ. အဝဲန့ၣ်လၢတၢ်မၤအသးတခါနီၤ တကတၢၢ်ဒံးဘၣ် တဝံၤဒံးဘၣ်လၢပှၤခံဂၤအံၤ, ဒီးတၢ်လၢ North Korea န့ၣ် အထံၣ်ဝဲဒၣ်လၢ တၢ်လၢ North Korea န့ၣ် အထံၣ်ဝဲဒၣ်အမဲရကၤန့ၣ်လၢ အဒုၣ်အဒါတဲာ်တဲာ်လီၤမ့ၢ်ဒီး အသးဟ့ဝဲဒၣ်အမဲရကၤတဲာ်တဲာ်လီၤ. ဒီးခဲခဲအမဲရကၤဒီးကမၤဒီး မၤကမၤဆှၢဃီၤဝဲဒၣ်ကဘီထံ USS သ့ၣ်တဖၣ်န့ၣ် တီဝဲဒၣ်ဒီး jet ဒိၣ်ဒိၣ်ထၢကမၤကဒီး exercise တၢ်ဒုးဒီးဖုၣ်ခီၣ်ဒီး South Korea မ့ၢ်နီၤ. အဃိဒီးအဝဲတၢ်လၢအမၤလၢအဂၤဒီးအမၤတဘၣ်ဘၣ်နီၤ, အမၤဒီးအဘီလိတခါအံၤန့ၣ်လီၤနီၤ. ပကလဲၤဝဲဒၣ်ဆူမဲာ်ညါတခါ, ပကတဲလိာ်သးတစဲးဖိ, တၢ်ပိာ်ထွဲဘၣ်ဃးလၢ Taiwan ဒီးတရူး, ဒီးတၢ်လၢ Taiwan န့ၣ် မ့ၢ်ဒၣ်တရူးလီၤအမ့ၢ်, ဒီးဘၣ်ဆၣ်သနာ်က့ဒီး Taiwan န့ၣ် လဲၤတဲအီၤလၢ Chinese တအဲၣ်ဝဲဘၣ်နီၤ, Taiwanese လီၤ. အဃိသတးန့ၣ်ဒီး တနံၤညါအံၤနီၤ Taiwan တခီပၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ထံၣ်န့ၢ်ဝဲဒၣ် တရူးအကဘီယူၤ တရူး sorry တရူးကဘီယူၤခးတၢ်နီၤ, ကဘီယူၤခးတၢ်န့ၣ် ဟဲယူၤဝဲဒၣ်ဘူးဝဲဒၣ်ဒီး Taiwan အကိးဖဲန့ၣ် 26 ဘ့ၣ်, ဆှၢဃီၤစ့ၢ်ကီးဝဲဒၣ်ဒီးအကဘီထံန့ၣ် ဒီဒူၣ်ညါနီၤ, ဟဲဝးတရံး ဟဲဆှၣ်ဝးတရံးဝဲဒၣ် Taiwan အကိးန့ၣ်လီၤ. ဒီး Taiwan တဲဝဲဒၣ်လၢအဝဲတရူးမၤတၢ်ဒ်အံၤန့ၣ် ဟဲဆှၣ်တရံး ဒီးအဆှၣ်ဝဲဒၣ် Taiwan တခါန့ၣ် ဖးယံၤဖးယီၤလံ ဆှၣ်ဝဲဒၣ်ဒ်သိးလၢကတဲာ်ကတီၤသးလၢကမ့ၢ်ဘၣ်ခးဝဲဒၣ် Taiwan န့ၣ် ကဘၣ်ခးဒ်လဲၣ်န့ၣ်လီၤ. ဘၣ်ဃးတရူးကခးဝဲဒၣ် Taiwan န့ၣ် ယတဲလၢပူၤကွံာ်တဘျီလံနီၤ, အိၣ်လၢထံကထီၣ်လၢခိန့ၣ်တညီဘၣ်. အဃိသတးန့ၣ် ကဘၣ်ခးဝဲဒၣ် Taiwan ပိၢ်စၢ်ဒ်လဲၣ်န့ၣ် အဝဲဒၣ် ဂီၤတရံးဝဲ ဃၣ်တရံးဝဲဘၣ်ဖၢလီၤနီၤ, ကဘၣ်မၤဒ်လဲၣ်န့ၣ် ကူၣ်တၢ်အၢတၢ်သီ ထုးထီၣ်ဝဲတၢ်သိၣ်တၢ်သီသ့ၣ်တဖၣ်န့ၣ် ကိးမုၢ်နံၤဒဲးလီၤဒီး မၤဝဲဒၣ်ဖဲတၢ်သံအိၣ်န့ၣ်လီၤမ့ၢ်နီၤ. ဒ်သိးပတဲန့ၣ် ဘၣ်ဆၣ်သနာ်က့ဒီး အဝဲဒၣ် လၢဆံၣ်တၢၤလၢအမ့ၢ်ဝဲဒၣ် Taiwan ကီၢ်ခိၣ်က့တဂၤအံၤနီၤ, ဒ်သိးပတဲန့ၣ် စထြီဒိၣ်န့ၢ်ဝဲဒၣ် ဆၣ်အံၣ်ဝဲၤလၢညါတဂၤဒ် တဲဝဲဒၣ်ထံၣ်န့ၢ်ဝဲဒၣ်တၢ်ဒ်အံၤအဖီခိၣ်န့ၣ်နီၤ တဲဃီၤဝဲဒၣ်လၢတရူးအအိၣ်န့ၣ်လၢ ခီပညီတူၢ်လိာ်တၢ်မ့ၢ်တၢ်တီ, တၢ်လၢတၢ်မ့ၢ်တၢ်တီန့ၣ် ပှၤတူၢ်လိာ်တမုာ်ကြီကြီဘၣ်, ပှၤတူၢ်လိာ်နးဒိၣ်မးမ့ၢ်နီၤ လၢယၤလၢပှၤလီၤ. သ့ၣ်ညါလံတကံန့ၣ် အဝဲမိၣ်သးတူၢ်လိာ်ဘၣ် ဘၣ်မနုၤဃိလဲၣ်, တရူးန့ၣ်အီၤဒုဒီး တဲဝဲဒၣ်လၢ သးကဟံးက့ၤဝဲဒၣ် Taiwan န့ၣ် လၢတယံာ်တမီၢ်လၢၤဘၣ်ဒီး လၢအတၢ်ရဲၣ်တၢ်ကျဲၤအိၣ်ဝဲဒၣ်ဒံဖီခိၣ်ဒီး ကိးမုၢ်နံၤန့ၣ် ကဘၣ်ကူၣ်တၢ်လီၤနီၤ ကဘၣ်ဃုကျဲလီၤ ကဘၣ်မၤဒ်လဲၣ်ဒီး Taiwan တဘ့ၣ်မ့ၢ်ဧါ ဒီး Taiwan တဘ့ၣ်န့ၣ် စထြီယံၤဒ်သိးပတဲန့ၣ်မ့ၢ်နီၤ, မ့ၢ်ဘၣ်ဃးလၢတရူးကထီၣ်လၢခိကလဲၤဒုးဒီးတညီဘၣ်, တရူးကခးဃာ်လၢ missile နာ်က့န့ၣ် အ defense အိၣ်လၢပှဲၤလီၤ. ဒီးအဃိသတးန့ၣ်ဒီး တရူးအကီၢ်ခိၣ်တဲဝဲဒၣ်လၢ sorry Taiwan ကီၢ်ခိၣ် Taiwan ကီၢ်ခိၣ်တဲဝဲဒၣ်လၢ တူၢ်လိာ်တၢ်မ့ၢ်တၢ်တီနီၤ ပျဲသဘျ့က့ၤဝဲဒၣ် Taiwanese ထံဖိကီၢ်ဖိ, ပျဲသဘျ့က့ၤဝဲဒၣ်ပကိးတဖျၢၣ်အံၤနီၤ တဘၣ်ဂုာ်ကျဲးစၢးလဲၤလူၤဒ်သိးလၢနကဟဲဒုးပှၤ နကဟဲဟံးက့ၤပှၤ နကမၤန့ၢ်ဆူၣ်ပှၤ နကပၢပှၤ ဒ်သိးလၢနဆိကမိၣ်နတိာ်ပာ်အသိးဒ်တဂ့ၤနီၤ. Taiwanese ထံဖိကီၢ်ဖိတလိၣ်ဘၣ်နၤဘၣ်, တလိၣ်ဘၣ်ဝဲဒၣ် communist ထံကီၢ်ဘၣ်, တလိၣ်ဝဲဒၣ် Xi Jinping လၢကဘၣ်ဟဲပၢအီၤဘၣ်နီၤ. Taiwanese အကိးတဘ့ၣ်ဒီး Taiwanese ထံဖိကီၢ်ဖိန့ၣ် လိၣ်ဘၣ်အနီၢ်ကစၢ်တၢ်ပၢလီၤသး သဘျ့ ပျဲသဘျ့က့ၤဆူၣ်ဘၣ်န့ၣ်နီၤ တဲဝဲဒၣ်ဒ်န့ၣ်န့ၣ် တဘျီလၢ်လၢ်လၢ လၢဆံၣ်တၢၤလၢအကဲဝဲဒၣ် Taiwan ကီၢ်ခိၣ်ခံတဂၤ ဟဲကတိၤလီၤတၢ်တဘျီဘျီလၢ်လၢ်န့ၣ် စထြီဒိၣ်မးဆူၣ်ဒိၣ်မး ပျၢ်သး ပယီၤတဲဝဲဒၣ်ပျၢ်သးမ့ၢ်နီၤ ပျၢ်သးလီၤအဃိန့ၣ်န့ၣ် ဘၣ်ဆါဝဲဒၣ်တရူးအသးဒိၣ်မး တသ့ဘၣ်နီၤ. အဃိန့ၣ်တရူးန့ၣ် Xi Jinping န့ၣ် ဖဲလၢသးကိၤအံၤလီၤ Taiwan န့ၣ် ကဘၣ်ဟဲက့ၤလၢသးအိၣ်နီၤ သးကဘၣ်မၤဖဲသးကိၤန့ၣ်လီၤ. ဒီးတဲအဝဲန့ၣ်က့ အိၣ်တဘျုးနံၣ်လံက့ၤ ကအိၣ်ဝဲတပှဲၤနံၣ်သ့ၣ်ညါဘၣ်နီၤ. အဝဲစိာ်မးမ့ၢ်တန့ၢ်ဘၣ်န့ၣ်န့ၣ် မ့ၢ်လၢအဂၤတစိၤဒုးတသ့ၣ်ညါလၢၤဘၣ်. ဘၣ်ဆၣ်သနာ်က့ အလီၢ်ကီအမံၤတဖျၢၣ်ယဲမ့ၢ်နီၤ ဒ်သိးလၢအဝဲန့ၣ်က့ဒီး ပၢတၢ်စိာ်တကမၣ်န့ၣ်ကီအမံၤတဖျၢၣ်ကဟဲက့ၤကွဲဒၣ်က့ၤဝဲဒၣ် Taiwan ကန့ၢ်အဂီၢ်န့ၣ်မ့ၢ်နီၤ အအိၣ်တခါန့ၣ်ဒီး ပတဲန့ၢ်လိာ်သး တၢ်စိာ်တၢ်ရှဲ တၢ်သဘံၣ်သဘုၣ်တၢ်ကီတၢ်ခဲလၢ Taiwan ဒီးတရူးန့ၣ်က့န့ၣ် ကိၢ်သွးဒိၣ်မး တရူးန့ၣ် ကူၣ်တၢ်ကိးမုၢ်နံၤလၢ ကဘၣ်လဲၤဒုးဝဲဒၣ် Taiwan န့ၣ် ကဘၣ်ဒုးယဲကဲလဲၣ်နီၤ ဆှၣ်ဝဲဒၣ်ထီဘိလီၤ. ဒ်သိးပတဲန့ၣ် ကထီၣ်ဒုးလၢခိဧါဒီးတညီ ကခးလၢ missile ဒီးတညီနကွၢ်ကဲကဲန့ၣ်လီၤ တညီဒ်သိးပဆိကမိၣ်ဘၣ် တၢ်မၤသးလၢမ့ၢ်ဆိကမိၣ်တၢ်တချုးဘၣ်ဒီး ပျၢ်လီၤညီဘူးဘၣ်ဘူးဘၣ်ဒီး nuclear တခါဒုဒီး တဘျဲဘၣ်မ့ၢ်ဧါ. ဘၣ်ဆၣ်န့ၣ် ကဒုးဝဲသ့ၣ်သ့ၣ်ဘၣ်ဘၣ်လၢ ကဒုးဝဲလၢအမံၤဂ့ၤတဖျၢၣ်စ့ၢ်ကီးဒီး ကဘၣ်ကူၣ်ဝဲဒၣ်လီၤတံၢ်လီၤဆဲးမ့ၢ်နီၤ. အန့ၣ်တခါပတဲဘၣ်န့ၣ်လိာ်သးတဟါညါအံၤ တၢ်ကစီၣ်စှၤထံၣ် update သး လၢအံၤလၢအံၤလၢဘၣ်နီၤ မုၢ်ထီၣ်တစဲးကလံၤ မုၢ်ထီၣ်တစဲး Middle East တစဲးန့ၣ်လီၤ. ယစံးဘျုးစံးဖှိၣ်ဒၣ်ပှၤကိးဂၤဒဲးဒိကနၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢပှၤ subscribe ဒီးမ့ၢ်တ subscribe ဒံးဘၣ်ကျါန့ၣ် ဟ့ၣ်ဂံၢ်ဘါစ့ၢ်ကီးလၢ subscribe ဖိတတိၤ တိလီၤဒိလၢဖိသူသူဖိ တၢ်ကစီၣ်သုတလဲၤပူၤသုတဂ့ၤန့ၣ်လီၤ. နၤလၢအဂ့ၤလီၤကိးဂၤဒဲး ဒီးလၢမုၢ်ထီၣ်တခီပၤ